เย็น ผู้คนต่างมีน้ำใจ สุริโยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธพระธรรมพระสงฆ์เป็นที่เคารพสูงสุด ก็ถวายความเคารพพระเถรานุเถระครูบาอาจารย์เจ้า ขอเจริญพรคณะศรัทธาสาธุชนคนดีตังหลายตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ก็ได้มีโอกาสในการออกอากาศอู้คุยกันแห่งครั้งหนึ่ง ในเช้าวันเสาร์ที่ 8 เดือนมิถุนายน พุทธศักราช 2567 เวลา 5 โมงถึง 6 โมงเช้า ก็ขอขอบคุณนะ ผู้อำนวยการสถานีวิทยุ เจ้าหน้าที่ผู้ดูแลสถานีวิทยุทุกคลื่นทุกสถานีที่มีส่วนร่วม ร่วมด้วยช่วยกันนะ ในการเผยแผ่หลักธรรมคำสอนต่างๆ นะ กระจายสู่สถานีต่างๆ กระจายสู่ท่านผู้ฟัง ศรัทธาสาธุชนที่อยู่ตามบ้านต่างๆ นะ รายการเสียงธรรมจากวัดจันทร์ก็จะอู้จ๋าในภาษาภาคปากะญอนะ ภาคภาษาปากะญอ ในเช้าวันนี้ก็จะอู้จะจ๋า ตั้งแต่เวลานี้ไปถึง 6 โมง จากนั้นก็จะเตรียมตั๋วเพื่อที่จะเดินทางนะ ไปร่วมงานนะ ท่านอาจารย์วรรณชัย ที่วัดพุทธศรีคีรี ขุนแปะนะ ก็คงจะเดินทางวันนี้ไปนอนคืนนี้นะ พรุ่งนี้ก็ร่วมงานยกฉัตรนะ พระธาตุเจดีย์ วัดพุทธศรีคีรีนะ ญาติโยมทั้งหลายก็คงจะไปร่วมกันนะ ในวันพรุ่งนี้นะ ซึ่งวันนี้ก็ทางวัดแม่ปิงนะ ก็จะทำบุญ โดยมีท่านครูบาปานิกรนะ จากอำเภอลี้ลำปูนนะ พระธาตุแก่งซ้อย แล้วก็พระคุณเจ้า คณะศรัทธาญาติโยม ลูกศิษย์ลูกหาของครูบาปานิกร ก็ได้มาประดิษฐานรูปปั้นรูปเหมือนครูบาเจ้าศรีวิชัย ที่วัดพระธาตุแม่ปิงนะ ได้มีการบูรณะพระธาตุเก่า พระธาตุเก่าแก่ ที่วัดพระธาตุดอยศรีวิชัยแม่ปิง อำเภอปาย ได้บูรณะกันเป็นที่เรียบร้อยในตะวานี้ก็น่าจะแล้วตะวานี้ โอ้ ทำกันทั้งกลางวันกลางคืน ก็ขออนุโมทนาเป็นอย่างสูง วันนี้ก็จะมีการ ทำบุญ ทำบุญ ถวาย ในวันนี้ก็คงจะสัก 7 โมงกว่าๆ ก็คงจะเดินทางไปร่วมทำบุญที่วัดแม่ปิง แล้วก็จะถือโอกาสนะ ลวดไปที่จอมตองในเช้าวันนี้เนาะ ก็เข้าสู่รายการเนาะ เป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်မ့ၢ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု ကိးဒံကိးဂၤ လၢကနၣ်ဒီးတၢ်စီၣ်တၢ်ဆှံ ဘၣ်ဃးတၢ်စိၢ်တၢ်စီၤ တုၤလၢစံၣ်ဖိဃီဖိ လၢစတၢ်န့ၣ် ဝံတယိကလုာ်လီၢ်ဃိာ်ဃီထံ မုၢ်စ့ၢ်ခံ ဝ့ၢ်ကံၢ်မဲတတီၤညါအံၤ တၢ်ဆၢကတီၢ် ဂီၤနီၢ်ခုၣ် နတိၢ်နီၣ်လီၤသးလၢမုၢ် 6 နံၤ လၢတၢ်လီၢ်တၢ်ကျဲ ပရဲၣ်လီၤကျဲလီၤတၢ်လၢဃိာ်ဃီထံ မုၢ်စ့ၢ်ခံ ဝ့ၢ်ကံၢ်မဲ လၢဂီၤနီၢ်ခုၣ် တၢ်ဆၢကတီၢ် 8 နၣ်ရံၣ် တုၤလၢ 6 နၣ်ရံၣ် လၢဂီၤနီၢ်ခုၣ် ကိးလၢ်မၤဘျီ ကိးလၢ်ဂီၤ တၢ်ဆၢကတီၢ်မုၢ်ဆါနံၤညါအံၤ တၢ်စူၤခါ မူခိၣ်စူၤဂဲၤတၢ်နံၤညါအံၤန့ၣ် မ့ၢ်တဲစူၤဂ့ၤဒီးစူၤဂဲၤက့ၤအီၤ စူၤထီဘိဒီးက့ၤ တၢ်တဲလၢအစူၤလီၤ မူခိၣ်စူၤမုၢ်နီၢ် ကလၢ်ထၢထီၣ်ဂ့ၤ ကလၢ်ထၢရၣ် အီၣ်တကဲအီၣ်တကီလၢ အီၣ်ရၣ်ဒီး တပ့ၤဒီးက့ၤဒီး ဃပကး ဃပက့ၤလံစီၣ်ဂီၤ ဘၣ်ဂၤအီၣ်ဝဲ တပီပ့ၤဧါ ယယီၤတပီပ့ၤနီၣ်က့ၤယဘၣ် ကလၢ်ထၢအီၣ်ဒီးအီၣ်ကွဲဒ်န့ၣ်ကန့ၣ် ကဲတမှဲ တၢ်ဆၢကတီၢ်မုၢ်ဆါနံၤညါအံၤနီၤ ပတဲတၢ်တိတၢ်ဟဲတိၢ်နီၣ်တိကၠိ လီၤသးတစိၢ်တလီၢ် တုၤဖဲ 6 နၣ်ရံၣ် 7 နၣ်ရံၣ်အဘျဲၣ် လၢပကလဲၤမၤဘါဒီးတၢ်ဒီး လၢမဲာ်ပံထၣ် မဲာ်ပံထၣ် ครูบาป่านิกร ဟဲမၤထီၣ် รูปปั้นครูบาเจ้าศรีวิชัย ဖးဒိၣ် အကဟဲဝဲ 8 โมงအံၤဒီး 7 โมงปลาย 8 โมง ကဟဲขบวน ဟဲขบวนလၢ အဂၤ สะพานประวัติศาสตร์ สะพานประวัติศาสตร์ လၢ เมืองปาย ဟဲขบวน တၢ်တဲလဲၤထီၣ်ဆူ วัดพระธาตุดอยศรีวิชัย ဟဲขบวน ဟဲรูปปั้น လဲၤประดิษฐานထီၣ်ဝဲဒၣ်လၢ အဂၤ วัดพระธาตุดอยศรีวิชัย အန့ၣ်ဒီး နဂၤတၢ်ချၢတၢ်ဒါ လဲၤร่วม လဲၤမၤဘူၣ်စ့ၢ်ကီးစ့ လဲၤမၤဘူၣ်စ့ၢ်ကီးစ့ အဃိဒီးဒီး လဲၤမၤဘါတၢ်ဝံအီၣ်မ့ၤအီထံမုၢ်ထူၣ်ဝံၤ မ့ၢ်ကလဲၤမၤဘူၣ်ဒီး လဲၤလီၤ ร่วมဒီး งาน ဘီထီၣ်ဃိာ်ဖျီၣ်ဒီးက့ၤ ဘီထီၣ်ဃိာ်ဖျီၣ်ဒီးက့ၤ လၢ วัดพุทธสิงห์คีรี လၢ จารย์วรรณชัย တၢ်နံၤညါအံၤ နဂၤလၢကလဲၤ ဒီးလဲၤ မ့ၢ်လဲၤလၢတၢ်နံၤညါအံၤနီၤ လဲၤမံၤ မ့ၢ်လဲၤလိာ်ဂီၤ ချုးဒ်အဘူးတံၢ်အိၣ်ဒီးကလဲၤလိာ်ဂီၤ ချုးဒ်က့ၤ လဲၤဂီၤဒီးချုး ပှၤတၢ်လီၢ်တၢ်ကျဲ တတီၤတတီၤလၢအဇံလၢအဘူး, နတဲတဲန့ၣ် အမၤဘူၣ်တၢ်လိၣ်ဂီၤနံၤအီၤ လၢခူၣ်ပဲန့ၣ် လိၣ်ဂီၤနံၤ, လိၣ်ဂီၤနံၤ န့ၣ်ဒီး ဘိးဘၣ်သ့ၣ်ညါနဂၤလဲၤ ပလဲၤမၤတၢ်အီၣ်တၢ်အီမၤရူၤထါနီၤ, လၢမုၢ်စ့ၢ်ခံ မ့ၢ်ကၠီဝဲဒၣ်လၢ အဂၤမုၢ်စ့ၢ်ခံ ตำบลบ้านจันทน์ แม่แดดแจ่มหลวง နဂၤလၢကလဲၤ လဲၤမၤရူၤထါနီၤ, လဲၤမၤကုလၢ်ထၢ, တဲလၢသးမၤကုလၢ်ထၢ လၢ လဲၤလုၢ်အီၣ်လုၢ်အီ, နဂၤလၢ တမၤ လဲၤတချုးတဒါလၢ ร่วมบริจาค စ့နီၤ, လဲၤ ร่วม မၤရူၤထါ လၢခူၣ်ဘါဝနၡါလၢ ဝါဖုတၢ်စံၣ်ခံရံ လၢတၢ်ဆၢကတီၢ် လိၣ်ဂီၤနံၤ, လိၣ်ဂီၤနံၤ, အန့ၣ် အကဲတၢ်ဘိးဘၣ်သ့ၣ်ညါတၢ်တဲသ့ၣ်ညါနၢ်ပၢၢ် တၢ်ကလုၢ်တၢ်ဒါ လဲၤနံၤညါအံၤချုး တိၢ်နီၣ်သးလီၤန့ၣ်နီၤ, ဆိကမိၣ်လဲၤတိၢ်နီၣ်သးခဲမၤခီၣ် လၢဂီၤ မၤဘူၣ်သကိးတၢ်လၢ ဘၣ်ပဲခံနီၤ ဘၣ်ပဲခံ အန့ၣ် ဘိးဘၣ်သ့ၣ်ညါတဲသ့ၣ်ညါနၢ်ပၢၢ်ဒ်န့ၣ် အန့ၣ်တၢ်ဆၢကတီၢ် တၢ်နံၤညါအံၤဒီးဟဲတိၢ်နီၣ်လီၤသး တၢ်စံးတၢ်ကတိၤတၢ်ပီးတၢ်တဲ တၢ်အိၣ်တၢ်ဆိးလၢတီၢ်ခဲအံၤန့ၣ် တၢ်ဆၢကတီၢ်လၢ ကလံၤစိးဂီၤတဘျီတဘျီ တၢ်ကၠူခါ တၢ်အမုာ်အိၣ်တမံၤ, တၢ်နးအိၣ်တကး, တၢ်ကိၢ်ခါဒီးတၢ်မုာ်အိၣ်တမံၤ, တၢ်နးအိၣ်တကး, တၢ်ဂၢၢ်ခါဒီး ဒ်န့ၣ်က့ၤ ကိးလၢ်ဘျီ ကိးလၢ်ကး, ပမ့ၢ်ဆိကမိၣ်လၢ အမုာ်ပာ်ဒီးမုာ်, ဆိကမိၣ်လၢအနးပာ်ဒီးနး, တခါန့ၣ် အမၤဝဲအသးဒ်န့ၣ် တၢ်အိၣ်တၢ်ဆိး လၢဟီၣ်ခိၣ်ချၢပခုထီၣ်ကဲပှၤကညီအံၤန့ၣ် တၢ်နးအိၣ် တၢ်ဘီၣ်အိၣ် တၢ်မုာ်အိၣ် တၢ်တမုာ်အိၣ်, အကလဲၤဝဲန့ၣ် ဒ်သိးတၢ်ဂ့ၤဒီးတၢ်အၢအိၣ် အိၣ်ဝဲခံကးခံကး, ကိးကးဖးနီၤ တၢ်ကၠူခါမ့ၢ်ဆိကမိၣ် တၢ်မုာ်န့ၣ်ဒီး တၢ်ခုၣ်တၢ်ဘါထံအါနိအါဖံးတၢ်မၤတၢ်စူၢ်တၢ်ဖျးတၢ်မီၢ်, ဒ်ဆိကမိၣ်လၢအမုာ်ခီဒီးမုာ်, ဒီးမူခိၣ်မ့ၢ်ကၠူဒီးကၠူဒီးရၤနီၢ်ဆီလဲၤတၢ်တသ့လဲၤတၢ်တ လၢထီၣ်တပှဲၤထီၣ် တၢ်ဘုတၢၢ်တၢ်ဘုဘှ့ၣ်, ဆိကမိၣ်လၢန့ၣ်ပာ်ဒီးမ့ၢ်အနးကိးနးဆါတမုာ်နီတယဲၢ် အန့ၣ်ဒီးဘၣ်ဘျီ တၢ်လဲၤတၢ်က့ၤလၢကျဲပူၤတမုာ်ဘၣ်, ဖးနးဘၣ်က့ၤ, ဖးနး, အကဲတၢ်နးတကးက့ၤ, လၢတၢ်ကၠူခါ တအဲၣ်ဒိးနီၢ်ကစၢ်လီၤလၢတၢ် ကဆှဲကဆှီ, တုၤလၢတၢ်ကိၢ်ခါဒီးတၢ်ကိၢ်ဒီးပျၢ်ကဖျုးအိၣ်ဒီး ပကဘၣ် ဆိကမိၣ်လၢအမုာ်ပာ်ခီ တုၤတၢ်ဆၢကတီၢ်ဒ်န့ၣ်, န့ၣ်တၢ်ကၠူခါန့ၣ် ပန့ၢ်ဘၣ်တၢ်ဘျုးလၢကး, န့ၢ်ဘၣ် ထံနိလၢ လၢထီၣ်ပှဲၤထီၣ် ထံလၢမုာ်အီၤစုအီၤ, မ့ၢ်ဒီးတၢ်အီၣ်တၢ်အီ လၢ တၢ်စူၣ်ဖျိတၢ်စးဖျိတၢ်ဒီးတၢ်လၢ်မ့ၢ်ကုၤ န့ၣ်တၢ်အီၣ်တၢ်အီ ဒီးပဘၣ်ပလီၢ်ပဒီဒီးက့နီၤ တၢ်အီၣ်တၢ်အီ ဒီးဆီဝဲဒၣ်လၢကုၤ မ့ၢ်ပ လီၤတဲာ်သ့ၣ်ညါလီၤတဲာ်အီၣ်ဘၣ် ဒီး တဘၣ်တၢ်နီတမံၤ, မ့ၢ်တသ့ၣ်ညါမ့ၢ်တလီၤတဲာ်ဘၣ်ဒီး တဘၣ်အီၣ်ဘၣ် ဒီးခဲန့ၣ်တၢ်လီၤဂာ်လၢသး တၢ်လီၤဆီလၢသးဘၣ်ဘျီအိၣ်န့ၣ် การเลียนแบบအိၣ်ရး, မ့ၢ်တဲธรรมชาติန့ၣ်ဒ်န့ၣ်က့ၤ နကွၢ်ဒီးဘၣ်ဘျီလီၤဂာ်ကဲဒၣ်တမ့ၢ်ဘၣ်အိၣ်ဒီးက့ၤ, မၤသးဒ်န့ၣ်က တၢ်ကိးမံၤကိးကး တၢ်ခဲတၢ်ခုထီၣ်ကမံၤဧၢ, တၢ်အိၣ်တၢ်ဆိးဒီးခုထီၣ်တမံၤ တမံၤတကးတကး ဘၣ်မံၤဘၣ်ကးကးမၢလၢပဒ့မုၣ်ဒ့ဒီ ပသူၣ်ပသး ပတၢ်ဆိမိၣ်ဆိကမိၣ် တၢ်သံၣ်ခီသံၣ်ညါ ကဘၣ်လီၤတံၢ်လီၤဆဲး, စီၤတဲလၢအပူၤကွံာ်ဘၣ်ဃးလၢတၢ်တိၢ်ထံလီၤသးထၢၣ်လီၤသးန့ၣ်, ပဘၣ်တိၢ်ထံလီၤသးထၢၣ်လီၤသးမုၢ်နီၢ် လၢတၢ်အိၣ်တၢ်ဆိးလၢတီၢ်ခဲအံၤ ပထံၣ်တၢ်လၢမဲာ်, ပနၢ်ဟူတၢ်လၢနၢ်, လၢအခုၣ်ထီၣ်န့ၣ် အရး, ဘၣ်ဘျီပမ့ၢ်နနၢ်ပၢၢ် မ့ၢ်တခီဖျိ မ့ၢ်တထၢၣ်လီၤသး တိၢ်ထံလီၤသးတကျၢၤဘၣ်ဒီး ပဖီအခံ, ပစူၢ်အီၤ ပနာ်အီၤ, မၢလၢပဒ့မုၣ်ဒ့ဒီ, တခဲန့ၣ် တၢ်ခုၣ်ထီၣ် တၢ်ကစီၣ်ခုၣ်ထီၣ်တမံၤ တမံၤတကးတကး, ဟ့ၣ်လၢ ပသ့ၣ်ညါနၢ်ပၢၢ်ဘၣ်အကဲတၢ်ခုၣ်ထီၣ်လၢအဆီကလဲၤအသး, ပဘၣ်တိၢ်ထံလီၤသးမုၢ်နီၢ်, လၢတၢ်ခုၣ်ထီၣ်တမံၤတမံၤတကးတကး, အတဘၣ်မၢလၢ ပဒဲမုၣ်ဒဲဒီ ရၤလဲၣ်ဘၣ် တၢ်အိၣ်တၢ်ဆိးဒ်လဲၣ်ဒီးဒ်န့ၣ် ပအိၣ်ပဆိး ပမၢအီၤပတၢ်အိၣ်မူလၢခံလၢပျၢၤလၢညါ ဃူဃူဖိးဖိးမုာ်မုာ်ခုၣ်ခုၣ် ဘၣ်ဘျီပတိၢ်နီၣ်တၢ်စီ ပကွၢ်ဒီးလီၤဆီဝဲဒၣ်လၢ สื่อโซเชียล အံၤ တခဲန့ၣ်တၢ်အိၣ်ဒီးဟဲအါမံၤ အအိၣ်လၢ အဂၤ Google ပူၤ Internet ပူၤန့ၣ် ပလၢ TikTok တလၢ IG ဘျုးဘျုးလၢ်မလံဘျုးလၢ်ကၠးနီၤ Face Line ဘၣ်ဘျီကွၢ်ဒီး တိၢ်နီၣ်န့ၣ်မံ ကွၢ်ဒီးခးန့ၣ်မံန့ၣ်ကၠး ဝ့ၢ်ဝ့ၢ်ဒီး ကဲထီၣ်တၢ်ဆိကမိၣ် ကဲထီၣ်တၢ် သူၣ်အုးသးအုးအိၣ် ဝဲကဲကဲထီၣ်တၢ် လီၤအုးလီၤစၢၤ အအိၣ်ခုးထီၣ် အိၣ်ခုးထီၣ် တၢ်အူန့ၣ်အကဲတၢ် ပမ့ၢ်တကွၢ် ပမ့ၢ်တသ့ၣ်ညါဘၣ်ဒီး ပအိၣ်ဒၣ်ဝဲတၢ်မုာ်မုာ် ความเครียด အိၣ်ခုးထီၣ်မးစးဒ်န့ၣ် အန့ၣ်ဒီးပဘၣ်တိၢ်ထံလီၤသး အကဲ မီကီလံၢ် အကဲဖးမၤယၤ အါနီၤဒီးကွၢ်ဒီးဝဲဝံၤဒီး ကတၢ်ခါန့ၣ် အမၤမၤသးဒ်န့ၣ် တၢ်မၤသးဒ်န့ၣ် ကၠိၣ်ဂ့ၤလၢဒ်န့ၣ်ကၠး နးဂ့ၤလၢဒ်န့ၣ်မံၤ တၢ်နီၢ်ကီၢ်လၢဒ်န့ၣ် ဘၣ်ဘျီအကဲတၢ်နီၢ်ကီၢ်အိၣ်က့ၤ တၢ်နီၢ်ကီၢ်ဘၣ်မ့ၢ်ကၢ်နီၢ်ကီၢ်ညါ မ့ၢ်ကၢ်ဒီးတဘၣ်ဒီးတၢ်အိၣ်တၢ်ဆိး ပအိၣ်ပဆိး ပတၢ်လုၢ်တၢ်လၢ်တၢ်ဂ့ၤတၢ်ဂ့ၤ တၢ်စူၢ်တၢ်နာ် အိၣ်ဒီးဆံးဆံးကျၢၤကျၢၤဃူဃူဖိးဖိး မၤစကံၢ်မၤစကီး ဘူၣ်စကီးဘါစကီး ပတိၢ်နီၣ်တၢ် ပထံၣ်တၢ်လၢ ပကနၣ်တၢ်ဝံၤ ပဆီကလဲက့ၤပသး မၤက့ၤဒ်အံၤ မၤဒ်ဒ်ကၠး ဂဲၤကဲထီၣ်က့ၤတၢ်လီၤ ဆံးဆၣ်ဖးဒဲး တၢ်တဃူတၢ်တဖိး ကဲထီၣ်တၢ်အ့ၣ်လိာ်တၢ်တိလိာ် အန့ၣ်ခါန့ၣ် တမ့ၢ်တၢ်ဂ့ၤက့ၤဘၣ်. ပဘၣ်တိၢ်ထံလီၤသးမုာ်သံမုာ်နီၢ် ဒ်သိးတၢ်အိၣ်တၢ်ဆိးလၢဒၢလၢလီၢ်လီၤဆီဝဲဒၣ်ဒီးမုၢ်ဂၢ်ဖါတံၢ်ဖံဖု လၢအိၣ်ဒၢဒၢအိၣ်ဒၢလီၢ် ပဘၣ်တိၢ်ထံလီၤသးကွၢ်လီၤသး မုာ်သံမုာ်နီၢ် တၢ်ကီတၢ်ခဲ အကီလၢတၢ် ဆံးဆၣ်တၢ်ဖးဒဲး ခုးထီၣ်ရၣ် တၢ်ကီတၢ်ခဲခုးထီၣ်လၢတၢ်အိၣ်လၢဒၢလၢလီၢ် တၢ်ကိးမံၤကိးကၢ်န့ၣ် အခီၣ်ထံးခီၣ်လိၤအိၣ် အတဲဝဲဒၣ်ဘၣ်ဃးလၢအဂၤ တၢ်ကီတၢ်ခဲလၢဒၢလၢလီၢ် ปัญหาครอบครัว ครอบครัว န့ၣ် အကဲတၢ်လၢ အလိၣ်ဒိၣ် လီၤဆီလၢပအိၣ်လၢဒၢဒၢလီၢ်န့ၣ် အကဲ สถาบัน တခါလၢ ပကိးလၢအဘူးထုး ဘူးထုးဆိးထုး လၢတၢ်အိၣ်တၢ်ဆိးလၢပအိၣ် လၢပစံၣ်ပဃီ ပလီၢ်ပကျဲတတီၤတတီၤ တၢ်ဆိမိၣ်အါ တၢ်ဆိကမိၣ်အါ ခုးထီၣ် တဲဒၣ်ခုးထီၣ်န့ၣ် အလီၢ်လဲၤလီၢ်က့ၤ အခီၣ်ထံးခီၣ်လိၤခုးထီၣ်လၢညါလီၤ. တၢ်ကအိၣ်ဝဲဒၣ်ဘျုးလၢ်မံၤလၢပကတဲက့ၤနၤန့ၣ် တခိၣ်န့ၣ်တဲ အခုးထီၣ်လၢ ပကိးလၢတဲဝဲဒၣ်လၢ တၢ်ဟဲစီ တၢ်ဟဲ တၢ်ဟဲ တၢ်ဟဲပၢၢ် တၢ်ဟဲပၢၢ်န့ၣ် မ့ၢ်တဲလၢစိကစီၤတဲာ်န့ၣ် တဲဝဲဒၣ်လၢ ค่านิยม ค่านิยม န့ၣ် ค่านิยม န့ၣ် ခီပညီဝဲဒၣ်ဒ်သိးလၢ တၢ်ဟဲဝံၤဒီး အန့ၣ်ဂၤမၤဝဲက့ၤ န့ၣ်ဂၤနးဝဲက့ၤ န့ၣ်ဂၤ စူၢ်ဝဲဒၣ်က့ၤ န့ၣ် မၤဝံၤဒီးကဲထီၣ်ပကိးတၢ်လီၤတ့ၢ်န့ၣ် လီၤတ့ၢ်က့ၤ လီၤတ့ၢ်က့ၤ ဒ်သိး ค่านิยม ဒ်သိးတခဲအံၤန့ၣ် ဒ်သိး ပတိၢ်နီၣ်လီၤသးမး တိၢ်နီၣ်လီၤသးဒီးဘၣ်အီသံးန့ၣ်န့ၣ် အကဲ ค่านิยม တကး မ့ၢ်တအီဘၣ်ဒီး ကဲကိးမီၤလီၤသးတသ့ဘၣ် ကိးမီၤဒီးကဘၣ်အီလီၤ အန့ၣ်န့ၣ် အကဲ ค่านิยม လၢတဂ့ၤဘၣ်ကး အန့ၣ်န့ၣ် အန့ၣ်န့ၣ် ဘၣ်ဘျီ ค่านิยม ความเชื่อ ความต้องการ တဲဝဲဒၣ်ဒ်န့ၣ် တၢ်နာ် တၢ်စူၢ်တၢ်နာ် တၢ်သးလီၤ တၢ်ကီတၢ်ခဲခုးထီၣ်လၢဒၢလၢလီၢ်လၢ ครอบครัว န့ၣ် ဘၣ်ဘျီအိၣ်ဒီး ค่านิยม ความเชื่อ ความต้องการ န့ၣ် စူၢ်တၢ်နာ်တၢ် စူၢ်တၢ်နာ်တၢ် ဂၤမံၤဂၤကၢ် တၢ်စူၢ်တၢ်နာ်တလီၤဂာ်လၢသးဘၣ် နကဲဒီမါဝၤလၢသး ဒီးစူၢ်တၢ်နာ်တၢ်ဂၤမံၤဂၤစၢ် တၢ်လၢတၢ်စူၢ်တၢ်နာ်ယၤ ကဲလၢတၢ်စဲဘုစူၢ် တၢ်စဲဘုစၢ် တၢ်ကျၢၤစူၢ် ကျၢၤဃာ်စူၢ်ကျၢၤဃာ်စၢ် ပဘၣ်စူၢ်ဘၣ်နာ်တစၢ်ဃီန့ၣ် အိၣ်မုာ် တၢ်စးလီၤန့ၣ် စးလီၤန့ၢ်မံ စးလီၤန့ၢ်စၢ် စးလီၤတလီၤဂာ်လၢစၢ် တၢ်စးလီၤမ့ၢ်ရၤနီၣ်အုၣ်ဆီ တၢ်စးလီၤတလီၤဂာ်လၢစၢ်ဘၣ်ဒီး ကဲထီၣ်တၢ်ဆံၣ်ဆၣ်တၢ်ဖးဒ့ၣ် န့ၣ်ပှၤကညီလၢအိၣ်ဃူအိၣ်ဖိး အိၣ်မုာ်အိၣ်ခုၣ်လၢဒၢလၢလီၢ် ခီပညီဝဲဒၣ်ဒီး တစူၢ်ပကီ တၢ်စူၢ်တၢ်နာ်မ့ၢ်တၢ်အဂၤ စူၢ်ဘၣ်စးဘၣ်လီၤဂာ်လၢစၢ် တုၤစီလီၤစၢ် စူၢ်တၢ်နာ်တၢ်ဒ်စီစီ စးလီၤတၢ်ဒ်စီစီ အန့ၣ်န့ၣ်တၢ်မုာ်တၢ်ခုၣ်အိၣ်ဝဲဒၣ်တခါဒီး ဃီဒီးတမံၤဒီးန့ၣ် ဘၣ်ဃးလၢတၢ်ဖံးတၢ်မၤ สภาพเศรษฐกิจ สภาพเศรษฐกิจန့ၣ် ဒီးတမံၤဒီးက့ၤ ဘၣ်ဘျီတၢ်အိၣ်တၢ်ဆိး တၢ်ဖံးတၢ်မၤတလီၤဂာ်လၢစၢ်ဘၣ်. မ့ၢ်မၤတၢ်တလီၤဂာ်လၢစၢ်န့ၣ် အိၣ်ဃူအိၣ်ဖိး ဘၣ်ဘျီဒ်သိးန့ၣ် တခဲန့ၣ် မၤလဲၤဖံးတၢ်လဲၤမၤတၢ် ဘၣ်ဂၤကဲ ข้าราชการ လဲၤဖံးတၢ်မၤတၢ်ထီၣ်လၢလၢ်လီၤလၢထး အိၣ်ဂၤထဲးဂၤတီၤဂၤပူၤဂၤတီၤ ကဲထီၣ်က့ၤတၢ်ဆံၣ်ဆၣ်တၢ်ဖးဒ့ၣ် ကဲထီၣ်က့ၤဒီး ปัญหา လၢครอบครัว ဒီးတမံၤဒီးက့ၤ အန့ၣ်ပဘၣ်နၢ်ပၢၢ် ပဘၣ်နၢ်ပၢၢ်ဘၣ် တၢ်ဖံးတၢ်မၤမၤစးဒ်န့ၣ် အန့ၣ်န့ၣ်ဒီး ပကဘၣ် မ့မ့ၢ်နၢ်ပတပၢၢ်ဘၣ်န့ၣ် ဘၣ်ဘျီကဲထီၣ်တၢ်ဆံၣ်ဆၣ်တၢ်ဖးဒ့ၣ်ဒီးတမံၤဒီးက့ၤ အန့ၣ်ဒီးတမံၤ ဒီးတမံၤဒီးန့ၣ် တဲဒၣ် ความสัมพันธ์ระหว่างญาติพี่น้อง ဒီး ဘၣ်ဘျီန့ၣ် အဲၣ်လီၤစး အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်မုာ်တၢ်ခုၣ်လံန့ၣ် ဘၣ်ဒီးလၢပုၢ်လၢဝဲၢ်ဒီး တဘၣ်လီၤစးဒီး အိၣ်ဒီးက့ၤဒီး အိၣ်ဒီးက့ၤ လၢပှၤခိၣ်ပှၤဃၢၤ ပှၤလၢအအိၣ်လၢပှၤခိၣ်ပှၤဃၢၤ မ့ၢ်ပပုၢ်ပဝဲၢ် ဘၣ်ဘျီ တဘၣ်လီၤထဲးတဘၣ်လီၤတီၤ တူတူခွဲးခွဲး အိၣ်ဒီးတကးဒီးက့ၤ အန့ၣ်အကဲတၢ်ကီတၢ်ခဲတမံၤက့ၤ ဟ့ၣ်လၢနၢ်ပၢၢ် ဟ့ၣ်လၢတိဒိၣ်တိကၠီ တဲသ့ၣ်ညါနၢ်ပၢၢ်လီၤစး အန့ၣ်ဒီးတမံၤဒီး တၢ်ဖံးတၢ်မၤလၢအစံးအထီ ဘၣ်လဲၤဘၣ်က့ၤ အန့ၣ်ကဲထီၣ်တၢ်ကီတၢ်ခဲတကးက့ၤ ဒီးတၢ် ဒ်သိးမုၢ်ကီၢ်လဲၤလၢတၢ်စးလီၤန့ၣ်ဒီးက့ၤန့ၣ် တၢ်စးဘၣ် တၢ်စးအိၣ်န့ၣ် တလီၤဂာ်လၢစး တတုၤစီလၢစးဘၣ် ဒီးတမံၤဒီးက့ၤ အန့ၣ်ဒီးတမံၤ လၢတၢ်တဘၣ်လၢစးန့ၣ် ပတဲန့ၣ် မ့ၢ်ဘၣ်ဃးလၢ ကစၢ်ဒီးဂီၢ်ဒၣ်ဝဲ ကစၢ်ဒၣ်ဝဲတဂၤတဂၤ ပကိး ความขัดแย้ง လၢစးလၢ ส่วนตัว တဂၤတဂၤ တဘၣ်လၢစး ဒီးကီဒီးလၢ တၢ်ပျီပူၤလၢတၢ်ဒီးဂီၢ် တၢ်လၢတၢ်ဖံးတၢ်မၤ တၢ်အိၣ်တၢ်ဆိး လီၢ်အိၣ်လီၢ်ဆိး စံၣ်ဃီ အန့ၣ်န့ၣ် လၢအခုၣ်ထီၣ်လၢတမုာ်တခုၣ်ဘၣ်ဒီး ပဘၣ်နၢ်ပၢၢ်ခီဖျိသ့ၣ်ညါ အန့ၣ်သ့ၣ်ညါ မ့မ့ၢ်လၢ ကစၢ်ဒၣ်ဝဲတဂၤတဂၤဒီး ပဘၣ်ကီကီ ပကဘၣ်ပြး ပကဘၣ်ဆီကလဲ ဒ်လဲၣ်ကလီၤလၢ မ့မ့ၢ်လၢကစၢ်ဒၣ်ဝဲတဂၤတဂၤန့ၣ် ส่วนตัว န့ၣ် ဘၣ်ကီဒၣ် อารมณ์ อารมณ์ န့ၣ် တၢ်ဆိကမိၣ် တၢ်ဆိကမိၣ် တၢ်အဂၤ လၢအခုၣ်ထီၣ်နီၤ တၢ်ဆိကမိၣ်ဆိကမိၣ်လၢအခုၣ်ထီၣ် တၢ်စူၢ်ဘၣ်စးဘၣ် တဂၤတဂၤဒီး ပကဘၣ် မၤလီၤ အမ့ၢ်ဆူၣ်နီၢ်ဆီလၢ မၤလီၤစၢ်ကီတကဲး ဘၣ်ဂၤစူၢ်ကိၢ်စးကိၢ် စူၢ်ထီၣ်စးထီၣ်တၢ်ညီ အန့ၣ်ဒီးဘၣ်ဘျီကဲထီၣ်တၢ် တမုာ်တခုၣ်က့ဘၣ် မၤဒ်လဲၣ်ကလဲၣ်လၢ စူၢ်ချံၣ်စးချံၣ် စူၢ်ချံၣ်စးချံၣ် လၢတၢ်အိၣ်တၢ်ဆိးစကံၢ်စကီးန့ၣ်ဒီး အကဘၣ်လီၤဝဲ တဘၣ်စူၢ်ချ့စးချ့ စူၢ်ကိၢ်စးကိၢ်လၢၤဘၣ် အဃိဒီးစကဲးစဝး တၢ်ဟူးတၢ်ဂဲၤ ความประพฤติพฤติกรรม တဂၤတဂၤ မ့ၢ်လၢဘၣ်လီၤစး ဒ်သိးတၢ်စူၢ်ဘၣ်စးဘၣ် စူၢ်လီၤစးလီၤန့ၣ် ဒ်န့ၣ်က့ တၢ်အဲၣ်တၢ်ကွံ လၢပဘၣ်အဲၣ်လီၤစးကွံလီၤ စးကညီၤလီၤစး နၢ်ပၢၢ်လီၤစး တၢ်စးကညီၤတၢ်နၢ်ပၢၢ် မ့ၢ်လၢပအိၣ်စကံၢ်စကီးမုာ် ဆံးဆံးကျၢၤကျၢၤလၢလၢပှဲၤပှဲၤန့ၣ် အဃိဒီးတမံၤဒီးန့ၣ်လၢ တၢ် တဲဒၣ် ความขัดแย้งทางวัฒนธรรม အိၣ်ဒၣ်က့ၤ ဘၣ်ဃးလၢတၢ်ဒုၣ်တၢ်ထူ တၢ်စူၢ်တၢ်နာ် လၢအတဘၣ်လၢသးဘၣ် အန့ၣ်ဘၣ်မၤဒ်လဲၣ်ကလီၤ လၢကဘၣ်လၢသး ဒီးကအိၣ်မုာ်အိၣ်ခုၣ် ဃီဒီး တၢ် ဒီးခဲအံၤန့ၣ် တၢ်ဘၣ်လီၤထဲးဘၣ်လီၤတီၤန့ၣ် အိၣ်ရးထီၣ်မ့ၢ်ဝဲဒၣ်တၢ် တၢ်က့ၤနုာ်အိၣ်ပှၤရး ဘၣ်ဘျီ ကဲထီၣ်တၢ်ဆံးဆံးဖးဒဲးဝံၤဒီး ကဲထီၣ်တၢ်ဟး ကၢက့ၤလၢသးဟး ကၠီစုလီၤသး ဝံၤဒီးကဲထီၣ်က့ၤတၢ် ကီတၢ်ခဲခုၣ်ထီၣ်လၢတၢ်အိၣ်တၢ်ဆိး အန့ၣ်ပဘၣ်မုာ်အီၤတၢ်သိၣ်တၢ်သီ မုာ်အီၤတၢ်နၢ်ပၢၢ်ခီဖျိရး လၢတၢ်အိၣ်တၢ်ဆိးဒီးခဲအံၤ ဆီဝဲဒၣ်လၢ တၢ်သိၣ်တၢ်သီန့ၣ်ဒီး အကဲတၢ်တမံၤလၢမၢလၢပ တိၢ်ထံလီၤသး ဝံထံကါလၢပကဘၣ် ဆီကလဲၤက့ၤလၢအဂ့ၤန့ၣ် တဲဝဲဒၣ် ပကဘၣ်အိၣ်ဒီး တၢ်နၢ်ပၢၢ်ခီဖျိ တၢ်တိဒိၣ်တိကၠိ ပဘၣ်ဃု တဘၣ်စူးကိၢ်စးကိၢ်ချ့လဲၣ်လဲၣ်ဘၣ်. တဲဒၣ် ပဘၣ်ဟးဃု ဟးဃၣ် ဟးဃုကျဲပူၤ လၢအလီၤတံၢ်လီၤဆဲးလၢအဘၣ် လၢအိၣ်ဒီး ความสัมพันธ์ လၢသး နၢ်ပၢၢ်လၢသး ခီဖျိလၢသး အဃိဒီး ยึดมั่นในคุณธรรม จริยธรรม ခီန့ၣ် คุณธรรม ခီန့ၣ် တၢ်ဂ့ၤတၢ်ဘၣ် နဂၤလဲၣ် လဲၤဒၢလဲၣ် မ့ၢ်အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီးတၢ်သိၣ်တၢ်သီန့ၣ် ပှၤကိးလၢတၢ်ဆံးတၢ်ကျၢၤ တၢ်ဆံးတၢ်ကျၢၤ ความมั่นคง มั่นคง အိၣ် မ့ၢ်တ ထုးန့ၢ်တၢ်သိၣ်တၢ်သီ ဒီးဆီဝဲဒၣ်လၢတၢ်လၢအမၤကျၢၤဃာ် စူၢ်ကျၢၤဃာ်အသး မ့ၢ်ဝဲဒၣ်လၢတၢ်ဘူၣ်တၢ်ဘါတၢ်သိၣ်တၢ်သီ လၢလီၤတံၢ်လီၤဆဲး လၢဘၣ်ဒီးပဂံၢ်ပဂ့ၢ် ဘၣ်ဒီးပလုၢ်ပလၢ် ဘၣ်ဒီးတၢ်အိၣ်တၢ်ဆိးန့ၣ် အမုာ်နီၤ အမုာ် ကီဒၣ်ဆံးကျၢၤလီၤက့ၤ မ့ၢ်မၤလၢကလ့ကဝီၤ တဘၣ်န့ၢ်မံန့ၢ်စး တမ့ၢ်တဘၣ်လၢသးဒီး တၢ်မုာ်တအိၣ်ဘၣ်ဒီးက့ၤဘၣ် လၢတၢ်အိၣ်တၢ်ဆိး အန့ၣ်လၢ အိၣ်လၢဒုးလၢလီၢ် လၢကမုာ်ကခုၣ် အန့ၣ်လၢ တၢ်အိၣ်တၢ်ဆိးတီၢ်ခဲအံၤ တမံၤတမံၤတကးတကး တၢ်သိၣ်တၢ်သီန့ၣ်လၢ အမၢလၢတၢ်အိၣ်မုာ်အိၣ်ခုၣ်လၢဒၢလၢလီၢ်န့ၣ် အိၣ်ဘျုးလၢမ့ၢ်ဘျးစး ခုၣ်ထီၣ်ခုၣ်လီၤ ပမ့ၢ်ဃုန့ၣ်တပှၢ်တၢၢ် လၢတဲဖးလီၤဝဲဒၣ် လၢကတဲက့ၤနၤ အအိၣ်ဒီးကျဲတဘိဒီးက့ၤ တဲဒၣ်လၢပကဘၣ် ကြီဃာ်ဘၣ်ဃးလၢတၢ်ဆံးဆံးတၢ်ဖးဒဲးန့ၣ်လၢ พระพุทธศาสนา พระพุทธเจ้า တဲဖးလီၤဝဲ တမံၤတမံၤခုၣ်ထီၣ်မ့ၢ်န့ၣ် တဲဆိ တဲဒၣ် ပကဘၣ်မုာ်အီၤတၢ်သိၣ်တၢ်သီ တိခိၣ်မံၤတၢတမံၤန့ၣ် ပဘၣ် ရၤလီၤတၢ်လၢအဂ့ၤ, ရၤလီၤတၢ်လၢအဂ့ၤ, ရၤလီၤတၢ်ဘၣ်, ရၤလီၤတၢ်ဘၣ်န့ၣ် မ့ၢ်လၢအိၣ်မုာ်ခါ ဟီဃီဒီး တၢ်ဟ့ၣ်လီၤလၢသး ความสงเคราะห์ တၢ်ဟ့ၣ်လီၤလၢသး, ဟ့ၣ်လီၤသး တိစၢၤလၢသး မ့ၢ်ဘၣ်မ့ၢ်ဂ့ၤဒီး ဘၣ်ဒီးက့ၤ ဟီဃီဒီးတခါဒီးန့ၣ် ပကိးလၢ พฤติกรรม ความประพฤติ စကဲစဝၣ်, တၢ်ဟူးတၢ်ဂဲၤစကဲစဝၣ် ကဘၣ် လၢအလိၤလၢအတီလၢအစ့လၢအမုာ် တမံၤဒီး ဟီဃီဒီးတၢ်ကတဲာ်ကတီၤဘၣ်ဃးလၢတၢ်ဃၢတၢ်ဃီၣ် တၢ်ဃၢတၢ်ဃီၣ် ทรัพย์สมบัติ တမံၤတမံၤဒီး တၢ်အိၣ်ဒီးဆိးလၢဒၢလၢလီၢ်န့ၣ် နမ့ၢ်ကတဲာ်ကတီၤ နမ့ၢ်အံးဆၢကွၢ်ထွဲ နကဲတၢ်ဆံးတၢ်ကျၢၤလီၤလၢဖိကၠိလံၤကၠိ, နမ့ၢ်တကတဲာ်ကတီၤဘၣ်ဒီး မ့ၢ်လၢာ်ဘျီဒီး တဃၢတၢ်ဃီမ့ၢ်တအိၣ်ဘၣ်ဒီးဖးနးက့ၤ တၢ်ကဲတၢ်အိၣ်ဒၢဒၢလီၤကဘၣ်အိၣ်, ဘၣ်အိၣ်ဒီးကျိာ် ဘၣ်အိၣ်ဒီးစ့ ဘၣ်အိၣ်ဒီးတၢ်လီၢ် ဘၣ်အိၣ်ဒီးတၢ်ကျဲ အိၣ်ဒၢဒၢလီၤ လၢအလိၣ်ဒိၣ်ဒိၣ်, နကဘၣ်ကတဲာ်ကတီၤ နတံၢ်လီၤဆဲး, အဃိဒီး ပဘၣ် ပကယူးယီၣ်လီၤစး နဖးကဲလီၤစး, ယူးယီၣ်ဖးကဲလီၤစး, တဘၣ်ဒုးဒွဲၣ်လီၤစးဘၣ်န့ၣ် အလဲၤလၢတၢ်ပီးတၢ်တဲန့ၣ် တၢ်ပီးတၢ်တဲန့ၣ် တၢ်စံးတၢ်ကတိၤန့ၣ် အလိၣ်ဒိၣ်က့ၤ အါဒၢအါလီၢ် အိၣ်ဒီးတအိၣ်ဖဲလီၤစးနီတခီ, တဲလီၤစးလၢအမုာ်လၢအခုၣ်န့ၣ်တဂ့ၤ, ဘၣ်ဒၢဒၢဒီးအိၣ်ဖဲလီၤစး ဃးလီၤစး, ဒုးဒွဲၣ်လီၤစး တဲလီၤစးကမံၤတၢ်ကမီၤ, အန့ၣ်တဂ့ၤက့ၤဘၣ်, ကဲထီၣ်တၢ်တမုာ်တခုၣ်, အဃိဒီး တၢ်ဟူးတၢ်ဂဲၤ စကဲစဝး ပဖုပတဘၣ် ဒီးတမံၤဒီးက့ၤ, အဃိဒီး သရၣ်လီၤလီၤစးလီၤဆီဝဲဒၣ်လၢတၢ်ဖံးတၢ်မၤ မၤဘၣ်လဲၤခါလဲၤဂ့ၤမၤ, တၢ်မၤန့ၣ်အိၣ်ဝဲဒၣ်အါမံၤအါစၢ်, တၢ်မၤလၢဒၢလၢလီၢ် တၢ်မၤလၢတၢ်ပျီပူၤ မၤဒ်လဲၣ်စ့လံကလဲၣ်မၤစ့, ဘၣ်မ့ၢ်တၢ်မ့ၢ်မၤဘၣ်ကစၢ်မၤတၢ်လီၤစးစ့, ဘၣ်ကစၢ်မၤတၢ်လီၤစးတစ့ဘၣ်, နဂၤတၢ်မၤလီၤတံၢ်လီၤဆဲး, ဒီးပဘၣ်သ့ၣ်ညါနၢ်ပၢၢ်, မ့ၢ်ဒီး အဂၤတိစၢၤလီၤစး ကမုာ်ကခုၣ်ဝဲဒၣ် လၢတၢ်ဘၣ်လီၤစးဒီးတမံၤဒီးန့ၣ် ပခီပညီ တၢ်လၢ တၢ်တုၤလီၤဆီလီၤစး, တုၤဆီလီၤစးလၢနံၣ်လၢလါတနီၤဘၣ်ဘျီ, ကဲဖိဒံဖိသၣ် ညါဘီၣ်ဒ်တနၢ်ပၢၢ်ပပှၢ်, ပပှၢ်ဘၣ်ဘျီတနၢ်ပၢၢ်ဖိသၣ်, အန့ၣ်ကဲထီၣ်တၢ်ဆံးစၢ်ဖးဒ့တမံၤယ့ၤ ပှၤကဲပှၤလၢပှၢ်ဒီးပဘၣ်နၢ်ပၢၢ်ပှၤလၢအဘီၣ်, တခဲန့ၣ်တၢ်ဟူးတၢ်ဂဲၤလီၤဆီ, ပှၤကဲဒၢဖိဒံဖိသၣ်ဒီးပဘၣ်နၢ်ပၢၢ်ပမံၤပပှၢ်တၢ်ဆိမိၣ်ဆိကမိၣ်, ပဘၣ်နၢ်ပၢၢ်လီၤက့ၤ, မ့ၢ်တမနၢ်ပၢၢ်လီၤစးဒီး ဖးနးဒီးက့ၤ ပဘၣ်ပရီဒီလီၤစး စမၢ်စမၢ်လီၤစး, အန့ၣ်ဒီးတမံၤ, အဃိဒီး အိၣ်ဒီးတၢ် နီၤလီၤစးလၢတၢ်ဟူးတၢ်ဂဲၤ အန့ၣ်လၢအဘၣ်နီၤ, လီၤဆီဝဲဒၣ်လၢအဂၤ တၢ် ကတဲာ်ကတီၤ, ကတဲာ်ကတီၤလၢတၢ်ဃၢတၢ်ဃီ, ကတဲာ်ကတီၤလၢ တၢ်လၢအအိၣ်ဒီးပှၤ န့ၣ်တမံၤ, ဒီး နတဲဝဲဒၣ်လၢတၢ် လီၤတံၢ်လီၤဆဲးဒီးတမံၤဒီးန့ၣ် တၢ်တိာ်ဒိၣ်လီၤစးဒီး ပအိၣ်ဆိန့ၣ် တၢ်လၢအဘၣ်လီၤန့ၣ် တၢ်တိာ်ဒိၣ်လီၤစးခါန့ၣ်, ဘၣ်ဘျီပမၤစကံၢ်မၤစကီးတၢ် တမံၤတမံၤန့ၣ် ပမ့ၢ်တတိာ်ဒိၣ်လီၤစးဘၣ်န့ၣ် ဘၣ်ဘျီ တလီၤတံၢ်လီၤဆဲးဘၣ်နီၤ, ပဘၣ်တိာ်ဒိၣ်လီၤစး, တဲလီၤစးနီၤ, မ့ၢ်လၢ ပ သ့ၣ်ညါနၢ်ပၢၢ်တၢ်လီၤတံၢ်လီၤဆဲး အန့ၣ်တၢ်တိာ်ဒိၣ်နီၤ, ဒီးတမံၤဒီးန့ၣ် ပဘၣ်ဟ့ၣ်လီၤတၢ်ဆၢကတီၢ်, ဟ့ၣ်လီၤလီၤစးတၢ်ဆၢကတီၢ်, တၢ်ဆၢကတီၢ်န့ၣ်တနံၤတနံၤ, တၢ်တဲလၢဂီၤနီၢ်ခုၣ်တုၤလၢမုၢ်ဟါ တၢ်ဖံးတၢ်မၤတၢ်ဟူးတၢ်ဂဲၤမၤဒ်လီၢ် မၤကမံလီၢ်, ဘၣ်ဟ့ၣ်လီၤတၢ်ဆၢကတီၢ်လီၤစး တမံၤဒီးန့ၣ်, အဃိဒီးဖးကဲလီၤစးလၢ တၢ် ယူးယီၣ်ဖးကဲန့ၣ် เคารพ လီၤစးတဲဝဲဒၣ်, ယူးယီၣ်လီၤစး ဖးကဲလီၤစး, အဃိဒီး ဟ့ၣ်လီၤတၢ်လိၣ်ဒိၣ်, ပဘၣ်ဟ့ၣ်လီၤတၢ်လိၣ်ဒိၣ်လီၤစး ပကให้ความสำคัญလီၤစး, ကိးလၢဂၤန့ၣ် စးလီၤတၢ်ဖးကဲ, ဟ့ၣ်လီၤတၢ်လိၣ်ဒိၣ်, ဒ်သိးပကဲမိၢ်ကဲပၢ်န့ၣ် စးလီၤလၢဖိလၢလံၤန့ၣ် ဖးဒိၣ်ဖးထီပှၤ ဖးကဲပှၤ, ယူးယီၣ်ပှၤဖးကဲပှၤ, ဒီးပကဲဖိဒံဖိသၣ် ကဲဖိကဲလံၤ, ပဘၣ်သ့ၣ်ညါလၢတၢ်ယူးယီၣ်တၢ်ဖးကဲလၢမိၢ်လၢပၢ်, လၢသးမံသးပှၢ်, အန့ၣ်ဒီးပမ့ၢ် သ့ၣ်ညါတဂၤတဂၤဒၣ်ဝဲအဘိးဘၣ်နၢ်ထံၣ် ဒီး အမၢလၢတၢ်မုာ်အိၣ်လၢဒၢလၢလီၢ်ဒီးမံဒီးက့ၤ ဃီဃီဒီးတၢ် ဆီၣ်ထွဲ ส่งเสริม สนับสนุน လီၤစး တၢ်ဆိမိၣ်တၢ်ဆိကမိၣ်တၢ်ဖံးတၢ်မၤခုၣ်ထီၣ်တမံၤတမံၤလၢပဆိကမိၣ် တဲလီၤစးဝံၤဒီး အမ့ၢ်ဂ့ၤနီၤ အတၢ်လၢမ့ၢ်အဂ့ၤမ့ၢ်ဘၣ်ဒီးဆီၣ်ထွဲစၢၤ ဒ်သိးဖိလံၤနီၤ ဘၣ်ဘျီတၢ်မၤလိတၢ်မၤဒိတၢ်မံၤဂ့ၤကၢ်ဂ့ၤ မၤတၢ်မံၤဂ့ၤကၢ်ဂ့ၤ ပှၤမ့ၢ်ဂ့ၤနီၤ အမ့ၢ်ဂ့ၤမ့ၢ်ဘၣ်ဒ်သိး အဂ့ၤအဘၣ်လၢအဘျုးအဖှိၣ်အိၣ်ဒီး ပကဲမိၢ်ကဲပၢ် ပမ့ၢ်ဆီၣ်ထွဲစၢၤအီၤ ပမ့ၢ် สนับสนุน ဟ့ၣ်လီၤစး ဟ့ၣ်လီၤစးအဂံၢ်အဘါ ဒီးမၤဝဲမ့ၢ်မုာ်မၤဝဲမ့ၢ်ဘၣ်ဒီး အကဲတၢ်လၢ ဆၢထၢၣ်အခီၣ်ထံးလၢအဂ့ၤ ပကဒီးကလဲၤဝဲလၢအဂ့ၤလၢအဘၣ် အမၤတၢ်မ့ၢ်တဘၣ်ဘၣ်အခါဒီး ပကဘၣ်စိာ်ဘၣ်စီ ဘၣ်စံးဘၣ်ကတိၤ အန့ၣ်ပမ့ၢ်ကွၢ်ထွဲလၢစးန့ၣ် ဆိကမိၣ်အကကဲထီၣ်တၢ်မုာ်လၢတၢ်အိၣ်တၢ်ဆိး လၢဒၢလၢလီၢ် ကိးလၢဂၤန့ၣ် စးလီၤတၢ်ဆီၣ်ထွဲစၢၤကိးဂၤ ဆီၣ်ထွဲစၢၤ ဒီးကၠီဒီးဖိဒံဖိသၣ်န့ၣ် စးလီၤတၢ်ဆီၣ်ထွဲစၢၤ တၢ်ဟ့ၣ်လီၤစးအဂံၢ်အဘါဒၣ်က့ၤ ယခါလဲၣ်မ့ၢ်ဘၣ်ဒီး ပဘၣ်ဆီၣ်ထွဲစၢၤလၢစးနီၤ အဃိဒီးပ ဆီၣ်ထွဲစၢၤလၢ အဘၣ်ဒီးကၠီ မ့ၢ်တဘၣ်တဘၣ် ဆီၣ်ထွဲစၢၤဘၣ် အန့ၣ်ဒီးတမံၤဒီး အဃိဒီးသ့ၣ်ညါလၢတၢ် ပျၢ်လီၤစးတၢ်ကမၣ်တဲဝဲ ให้อภัย ဘၣ်ဘျီတၢ်ဖံးတၢ်မၤန့ၣ် အလိာ်ကမံလိာ်ကမၣ်အိၣ် လီၤဆီဝဲဒၣ် ဖိဒံဖိသၣ်န့ၣ် မၤလိာ်ကမၣ်တၢ်ရၣ် အသူၣ်ချ့သးချ့ မၤတၢ်မ့ၢ်လိာ်ကမၣ်န့ၣ် တမံၤနံၤန့ၣ် အမ့ၢ်သ့ၣ်ညါလၢလိာ်ကမၣ်န့ၣ် တဘၣ် ပကိးလၢ တဒၢးလီၤ မၤလီၤ ဃံၣ်လီၤကဃူအီၤရၣ်လဲၣ်ဘၣ်, ပကိး ตอกย้ำซ้ำเติม အီၤရၣ်လဲၣ်တဂ့ၤ, တဘၣ် ဟ့ၣ်လီၤအသးအဂံၢ်အဘါလၢတၢ်စံးတၢ်ကတိၤမ့ၢ်လၢ အနၢ်ပၢၢ်ခီဖျိဝံၤ တၢ်လိာ်ကမၣ်ဒီး မ်လိာ်ကမၣ် လိာ်ကမၣ်တဘျီဘၣ်အီၤ, ဒီးခံန့ၣ်မၤလိာ်ကမၣ်လၢတဂ့ၤအီၤ, တဘၣ်တဃိဘၣ်, မ့ၢ်ဘၣ်ဘျီတၢ်လိာ်ကမံလိာ်ကမၣ်လံ ဒီးပကဘၣ်အိၣ်ဒီးတၢ် ဆီကလဲၤက့ၤလၢအဂ့ၤလၢအဘၣ်, အကဲက့ၤတၢ်မၤလိ, အကဲက့ၤတၢ်သ့ၣ်ညါတၢ်မၤလိ, လၢအတဘၣ်ဘၣ် ပတမၤလၢၤဘၣ်. အန့ၣ်န့ၣ် ဆိကမိၣ်တၢ်အိၣ်တၢ်ဆိးန့ၣ်ကမုာ်ဘၣ်, တဘၣ်အဂၤ တဲဘၣ်အိၣ်ဖဲအိၣ်လၢ်ရၣ်လဲၣ်ဘၣ်, တအိၣ်ဖဲနီၢ်ဆီတဂ့ၤ, တတဲနီၢ်ဆီတဂ့ၤ, တဲလၢအကျဲလၢအဘၣ် အန့ၣ်ဒီးတၢ် ဆီကလဲၤလၢအဂ့ၤ, အတၢ်အိၣ်တၢ်ဆိးကိးတီၤန့ၣ် ဆိကမိၣ် တၢ်ကီတၢ်ခဲအိၣ်ကိးတီၤ, နအိၣ်လဲၤတီၤလဲၣ်ဒီး တၢ်ကီတၢ်ခဲအိၣ်, နဝဲဒၣ်တၢ်မုာ်န့ၣ်ဒီးအိၣ်ကိးတီၤဒီးက့ၤ တၢ်အိၣ်တၢ်ဆိးန့ၣ်ကိးတီၤန့ၣ်ဒီး အကအိၣ်ဒီးအမုာ်တမုာ်, ဘၣ်နီၢ်နီၢ်တဲအၢတၢ်တီတမုာ်အလဲ စံးကွ့ၢ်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 , ပကိးလၢတၢ်ကီတၢ်ခဲ ปัญหา န့ၣ် နစံးန့ၣ်တပူၤဘၣ်, ကိးလၢဂၤဒီးအိၣ် အိၣ်ဒီးပှၤကီၢ်ကးဖး, အိၣ်လၢပှဲၤဒၣ်ပကဘၣ် จัดการ နီၤ ဒ်လဲၣ်ကလီၤမး, မ့ၢ် จัดการ လၢအဘၣ်ဒီးဘၣ်, အိၣ်လဲၤတီၤလဲၤ ပမ့ၢ်နၢ်ပၢၢ် ပမ့ၢ်ခီဖျိသူၣ်မုာ်သးမုာ်, တၢ်လၢတၢ်ပှဲၤထီၣ် မ့ၢ်အိၣ်ဒီးပှၤဒီး အမုာ်ကီၢ်တီၤလီၤ နမုာ်ကီၢ်တီၤ, တဘၣ်ဟးဃုတၢ်မုာ်လၢအစံးအထီၣ်ဘၣ်, ပစံၣ်ပဃီ ပတၢ်အိၣ်တၢ်ဆိး ပဒၢပလီၢ် ဒၣ်ဝဲန့ၣ် ဂ့ၤကတၢၢ်တုာ်, ဂ့ၤကတၢၢ်တုာ်လီၤ, လၢတၢ်အိၣ်တၢ်ဆိး လၢပအိၣ်ဆိးမုၢ်ဆ့ၣ်ဂီၤဟါ, အန့ၣ်တၢ် အိၣ်တၢ်ဆိးလၢကမုာ်လၢကခုၣ်နီၤ, အန့ၣ် ဟ့ၣ်လၢကိးလၢဂၤ အိၣ်ဒီးဒၢဒၢလီၢ်ဒီးအိၣ်မုာ်အိၣ်ခုၣ်, ဒီးတုၤလၢတၢ်ဆၢကတီၢ်တဘျီတဘျီဒ်သိး တၢ်ဟဲနအံၤမ့ၢ်နီၤ တၢ်စူၤခါ ဘၣ်မၤညါလၢအမံၤလဲၣ် ဒီးမၤစကံစကီး တၢ်ဆၢကတီၢ်တဘျီတဘျီ တၢ်ဆူးတၢ်ဖျး တၢ်ဖံးလီၤမၤလီၤဒီးမၤစကံစကီးပြီပြီ ဆိကမိၣ်ကဲတၢ်လၢအမုာ်, လဲၤဒီးဆူလၢစံာ်လၢဃီဒီးက့ၤ, စံာ်ဃီဒီးနၢ်ပၢၢ်လီၤသး, ကဲပုၢ်ကဲဝဲၢ်လီၤသး, အဲၣ်လီၤသးကွံလီၤသး, တိစၢၤမၤစၢၤလီၤသး, အန့ၣ်တၢ်မုာ်တၢ်ခုၣ်ခုထီၣ်, လၢအိၣ်လၢစံာ်လၢဃီ တၢ်ဆံးဆၣ်ဖးဒဲးတၢ် မိၢ်ပၢ်လီၤသးလီၤဂာ်, ဘၣ်ဘျီတီၢ်ခဲန့ၣ်ဧၢ, ဘၣ်ဘျီ, လၢစ့တကံၢ်န့ၣ် အလိၣ်ဒိၣ်တယဲဘၣ်ဘျီ, တၢ်မၤနၢၤပှၤ တၢ်ဟဲမၤနၢၤပှၤလၢ ကျိၣ်လၢစ့, မ့ၢ်လီၤတၢ်ဃူတၢ်ဖိးလၢတၢ်ဘူၣ်တၢ်ဘါတပီ, နုာ်ဆူၣ်နုာ်စးနာ်က့လၢၤဘၣ်, လၢကဲထီၣ်က့ၤတၢ်ဆံးဆၣ်တၢ်ဖးဒဲး, ကဲထီၣ်က့ၤတၢ်တမုာ်တခုၣ်ခုထီၣ်, ဘၣ်ဆိကမိၣ်တံၢ်ဆိကမိၣ်ဆးနီၤ, ဆိကမိၣ်တံၢ်ဆိကမိၣ်ဆး, ပဘၣ်ထိၣ်သတြီၤ တၢ်လၢညါဒီးတၢ်တီၢ်ခဲက့ၤဘၣ်ဘျီ, လၢညါန့ၣ် ပမၤဒ်လီၤ ပအိၣ်ဒ်လီၤ, လဲၤခါလဲၣ်လၢအဂ့ၤဃံဃံန့ၣ်ဂ့ၤအီၤ, လၢအကဲဘျုးကဲဖှိၣ်, ဘၣ်စူၢ်ဘၣ်နာ်ဂ့ၤအီၤ, လဲၤခါလဲၣ်လၢဘၣ်ဆီကလဲၤ ဆီကလဲၤလၢအဘၣ်လၢအကြၢး, န့ၣ်ဆိကမိၣ်တၢ်မုာ်တၢ်ခုၣ်ကအိၣ်ဒီးပှၤဒံး, ပမ့ၢ်မၤတ့ၢ်စီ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 , စးပနီၣ်ဂ့ၤ တထိၣ်သတြီၤ, တမၤဆံးဆူဘၣ်ဒီးဘၣ်ဘျီ, လီၤ စိၤဟးဂီၤစးဂီၤက့ၤဒီးက့ၤ, န့ၣ်နီၤ, တၢ်ဆၢကတီၢ်အိၣ်ဒံး 15 နၣ်ရံၣ်, နဂၤလၢတၢ်မိၣ်တိဒိၣ်တိကၠိတဲ စကံစကီး, လၢတၢ်ဖံးတၢ်မၤတၢ် မ့ၢ်ဘၣ်သ့ၣ်ညါ တမံၤတမံၤတကးတကးဒီး စ့နီၤလၢဘၢထိလီၤစၢ် 087 186 7066, 087 186 7066, စ့ဝဲဒၣ် လၢတၢ်နံၤညါအံၤ ဘၣ်ဃးလၢတၢ် စ့တၢ်ကတိၤတဲသ့ၣ်ညါနၢ်ပၢၢ် တနွံတနွံ တဘျီတဘျီ တၢ်ဆၢကတီၢ် ခဲကီၢ်နွံန့ၣ် ဘၣ်တဘၣ်တန့ၢ် ဟဲရဲၣ်လီၤကျဲလီၤဘုလု ခဲကီၢ်နွံန့ၣ် ကဘၣ်วันที่ဒီးညါလဲၣ်နီၤ, တနံၤညါ วันเสาร์ วันเสาร์ဝံၤဒီး วันอาทิตย์ วันจันทร์ อังคาร พุธ พฤหัส ศุกร์ เสาร์ ဒီးက့ၤ နံၤညါ วันที่ 8 နီၤ, 9 10 11 12 13 14 15 န့ၣ် 15 ဘၣ်လၢ ဆူညါပၢ်ဒီးနံၤ 10 န့ၣ်ညါ, วันที่ 10 တုၤလၢ เสาร์ တန့ၢ်အိၣ်ဒီးဘၣ်, ဆၢကလဲၤ ปฏิบัติธรรมเข้าปริวาส ตั้งแต่วันที่ 10 တုၤလၢ เสาร์ လၢ อำเภอปาย အန့ၣ် တန့ၢ်အိၣ်ဒီး တန့ၢ်ရဲၣ်လီၤကျဲလၢၤဘၣ်နီၤ ခဲကီၢ်နွံ, တူၢ်လီၤခီဆၢ เจริญพร ไหว้สาเจ้าพระอาจารย์ เจริญพร ไหว้สาเจ้าพระอาจารย์ โอ้ ได้ยินแล้วเนอะ ได้ยินก่อ เจ้า เจ้า ได้ยินเจ้า ท่านได้ยินเจ้าก่อ ได้ยินละ อัน แม่อยู่บ้านอุโมงค์ละปูนเนอะ อุโมงค์ เอา จะได้ พรุ่งนี้ไปทำบุญที่วัดพุทธศรีคีรีก่อฮะ ไปเจ้า รถตู้ไปกันเจ้า โอ้ วันนี้เดี๋ยวจะไปวันนี้แล้วเนี่ย ไปนอนปุ้นเนาะ คืนนี้ ก็ได้ยินเปิ้นอู้กันว่าตังเมืองฝางเปิ้นก็จะไปนอนวันนี้เนาะ มันไกลเนาะ ถ้าเราไปวันเนี้ย ไปพรุ่งนี้ถ้าจะบ่ตันละ เนาะ เจ้า เขาใกล้เมืองแคน ท่านอาจารย์ อยู่ใกล้แคว้นน้อยกว่าหั้นน่ะ ไปก็ชั่วโมง 2 ชั่วโมงก็ถึงแล้ว นี่ถ้าไปนี่ โอ้โห อย่างน้อยก็ 3 4 5 ชั่วโมงพุ้นเนาะ เจ้า ไปหลายกว่าเจ้า โอ้ ไปกันหลายแล้วเนอะ กัลยานี่ถ้าจะไปหลายอยู่ ไปทำโรงทานด้วยนะ เห็ดถอบนะ เห็ดถอบ เอาเห็ดถอบไปด้วยกะ เออ ไปแป๋งโรงทานนะ โรงทานเห็ดถอบนะ อ๋อ กำลังว่าได้กินกันเนาะ เออ พรุ่งนี้ได้กินอยู่กันเนาะ เอาไปนักก่อ โอ้ เขาไปกันนักอยู่นะ โอ้ เป็นหลายกระสอบกะ อ๋อ เจ้า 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 วันพุธกำลังว่าหันพระอาจารย์กันเนาะ ก็นั่นน่ะ คนนักน่ะเนาะ บ่ฮู้ไผเป็นไผบ่ฮู้น่ะ มันจะเหมือนกันไปหมดเนาะท่านเนาะ เออ นั่นน่ะ เจ้า เจ้า เป็นกำลังใจท่านเนอะ เออ สาธุ สาธุเนอะ เจ้า วันนี้แม่ฟังวัดฝายหินชัดเจนดีนะเจ้า เออ วัดฝายหินนี่ชัดเจนเนาะ เจ้า เจ้า สาธุ ไหว้สานะเจ้า เออ เจริญพรเนาะ อันนี้โยมแม่วัดอยู่บ้านอุโมงค์เนาะ ปูน วันนี้ก็ส่วนหนึ่งที่อยู่ไกลก็อาจจะเดินทางไป ไปพัก ไป คงจะมีคนจะไปนักอยู่ก็เลย ที่หลับที่นอน เขาก็เอาไปเตรียมไปเนอะ ตวยนะก็เอาเต็นท์ไป นึกว่าจะเอาเต็นท์ไปตวย บ่แน่ว่าถ้าวัดพุทธสิขีรี คนนักก็อาจจะไปนอนปู๊น วัดป่าก้วย อาจารย์สุรัตน์ တၢ်ဆၢကတီၢ်အိၣ်ဒံး နၣ်ရံၣ် 10 ဒံးနီၤ လဲၤတီလီၤ လၢကတိၤဒိၣ်တိၤကၠိ လၢတၢ်ဆၢကတီၢ် တနံၤညါန့ၣ် တနံၤညါတၢ်မၤဘူၣ်လၢမဲာ်ပံထးန့ၣ် ကမိၣ်လၢဖးဘၣ်ခိၣ်န့ၣ် ကဟဲဘျုးလၢအဂၤကဲအီၤ, ဖးဘၣ်ခိၣ်န့ၣ်ကဟဲဒီး อาจารย์ครูบานิกร ဒီးဖးဘၣ်ခိၣ် อาจารย์สุวรรณ လၢဟဲဖံးတၢ်မၤတၢ်ဘျုးလၢနံၤလံဒီး လၢမဟါလါလဲၣ် မၤဟဲမၤမဟါလါတဘျီ မၤတၢ်ဆူၣ် မၤတၢ်ဆီနံၤဆီနၤ န့ၣ်ဒီးတၢ်ဘူၣ်တတဲလီၤ မၤဘူၣ်တၢ် ဒီးတၢ်ထံထၣ်လၢတၢ်တီၢ်ခဲန့ၣ်ကဲဒီးတၢ်စူၤ ဘၣ်ဘျီ မၤတၢ်တၢ်ကဲတၢ်ပျီပူၤနီၤ ဘၣ်ဘျီ တဲလီၤပူၤထဲပူၤဝံၤဒီးမူခိၣ်စူၤဒီး ယီယွၤက့ၤလၢဆွ့ မၤတၢ်လၢအစီဒီ ဒီးဂဲၤက့ၤဂဲၤလဲၤဒီး ဝံၤကဲထီၣ် ပှၤလၢတၢ်ကံၢ်တၢ်ဂီၤတ့ၢ်လီၤဝဲဒီး တၢ်ဝံၤလံ တနံၤညါလၢမၤဘူၣ်စ့ၢ်ကီး တၢ်ဘူၣ်တၢ်ဘါ အိၣ်ဝဲဒၣ်တဘျီတဘျီ ဒီးကဲတၢ်ဃူတၢ်ဖိး ကဲတၢ်မုာ်တၢ်ခုၣ် လၢပန့ၢ်တိၢ်နီၣ်လီၤစး ထံၣ်လီၤစး လၢတၢ်မၤဘူၣ်မၤဘါခး အမုာ်နီၤ မုာ် ဒီးတၢ်ဆၢကတီၢ် တမ့ၢ်လၢကအိၣ်တဘိ တုၤဒ်လၢအဒိၣ်န့ၣ်အိၣ်ဒီးတဘျီတဘျီ အန့ၣ်လၢ တၢ်တိၢ်နီၣ်လီၤစး တဘျီတဘျီ အန့ၣ်တၢ်ဆၢကတီၢ်လၢတၢ်တနံၤညါအံၤ လၢအစ့လၢအထီ ဆိကမိၣ်ကစဲးစ့ထီဘျုးလၢအတီက ထိဝဲတဂၤဒီးမ့ၢ်နီၤ လီၤဆီဝဲဒၣ် လၢမုၢ်ဂၤဖါတံၢ်ဖံဖုန့ၣ် ကနၣ်ဝဲရၣ် မ့ၢ်ဒ်ဒီး တတိၢ်ဒိၣ်တိၢ်ကၠိပှၤတပီညါ တဲဝဲဃံဘၣ်ဘျီတိၢ်နီၣ်ဒီး တဲ ကနၣ် မ့ၢ်ဒ်ဒီး တိၢ်ဒိၣ်တိၢ်ကၠိဧါ ဒီးခဲန့ၣ်တၢ် ကပီၤကြၢးလၢ်လၢ်လံနီၤ ကပီၤကြၢးလၢ်လံ လၢအပူၤကွံာ် တၢ်ဆၢကတီၢ် 6 နၣ်ရံၣ် တၢ်ခံဒံး တကပီၤလၢ 7 နၣ်ရံၣ်အိၣ် တၢ်လၢတၢ်ကိၢ်ခါန့ၣ် မ့မ့ၢ်တၢ်ဂၢၢ်ခါန့ၣ် တကပီၤ တဲတဲတၢ်ဂၢၢ်ခါ တၢ်မုၢ်နၤခီစံၣ် တၢ်ကၠိခါန့ၣ် မုၢ်နၤခီတပီၢ်စံၣ်ယံၤဘၣ် ခဲန့ၣ် တတုၤဒံး 6 နၣ်ရံၣ်န့ၣ် ကပီၤကြၢးလၢ်လံ ပီၤကြၢး မ့ၢ်လီၤတၢ်လဲၤတၢ်က့ၤ ဒီးပကဘၣ်စုအီၤဒီးက့ၤ ဘၣ်စုဒီးက့ၤ စုဖီၣ် အဂၤ တၢ်ဆၢကတီၢ်ခံ ဆၢကတီၢ်ခံ ဆိကမိၣ်တၢ်ဆၢကတီၢ်စး 7 နၣ်ရံၣ်တခီန့ၣ် 7 နၣ်ရံၣ်တခီ ဒီး ပနၢ်လီၤစး ဘၣ်ဘျီ ပကလဲၤရူၢ် လၢမဲာ်ပံထး အကဟဲတိၢ်ဟဲခဘိဝဲဒၣ်လၢ 8 နၣ်ရံၣ်ဒီး 8 နၣ်ရံၣ် အချုးတချုးတဘၣ်နီတမံၤ အိၣ်လၢပလဲၤချုးလၢပလဲၤ မၤဘူၣ်စကံမၤစကဘီစကီးဝံၤဒီး ပလဲၤ เดินทาง ဒီး လၢကဘဲကဘဲနံၤညါတပစံးပတဲဧါ လၢကဘဲကဘဲ ဘၣ်ဘၣ် မၤဘူၣ်တၢ်လိၣ်ဂီၤနံၤ နံၤညါလဲၤ ခီလီၤလီၤ အန့ၣ်လၢ တၢ်ဆၢကတီၢ် တၢ်နံၤညါဒၣ်ပဟဲတိၢ်နီၣ်လီၤစး လၢတၢ်ဆၢကတီၢ် လၢတၢ်တနံၤညါအံၤ နံၤညါအံၤ အန့ၣ်တၢ်ဆၢကတီၢ်လၢတၢ်နံၤညါအံၤဒီး ပဘၣ် အဂၤ လဲၤတၢ်က့ၤတၢ်ဒီးကထဲကတီၤဒ် ဘိးဘၣ်သ့ၣ်ညါဒ်န့ၣ်နီၤ တၢ်ဆၢကတီၢ်တၢ်တဲ တၢ်နံၤညါအံၤ တနံၤညါလိၣ်ဂီၤ လဲၤတီၤလၢ วันที่ 10 တုၤလၢ วันที่ 20 န့ၣ် တန့ၢ်အိးထီၣ် วิทยุ တန့ၢ်ရဲၣ်လီၤကျဲၤလီၤတၢ်ဘၣ် အန့ၣ် ဟ့ၣ်လၢသ့ၣ်ညါဒ်န့ၣ်နီၤ အိးထီၣ်ဒီးစွၤ အိးထီၣ်ဒီးစွၤ วันที่ 21 ဒီးတနံၤဒီး ဘၣ်လဲၤမၤဘူၣ်တၢ်လၢဝ့ၢ်ပူၤဒီးတနံၤဒီးက့ၤ လၢ วัดหนองป่าครั่ง စက ส่งน้ำพระธาตุ ဒီးက့ၤ မနုၤမိၢ်ဒီးပှၤဒီးက့ၤ วันที่ 21 နံၣ် တနံၣ် ခီပညီတၢ်တဲတၢ်နံၤညါအံၤနီၤ တစိၢ်ဒီးန့ၣ် မၤလီၤဖံးလီၤ. မၤလီၤဖံးတစိၢ်အံၤန့ၣ် တၢ်နံၤညါ วันที่ 8 တုၤလၢ วันที่ 21 န့ၣ်လီၤ. ကက့ၤပၢၢ်ထီၣ်ဒီးလၢ 21 မုၢ်ဟါလီၤ ဘၣ်ဘၣ်လၢ 22 န့ၣ်အီၤ ဝံသးစူၤကလီၤဖံးဝဲဒၣ် ဖးစံၣ် ဖးစံၣ်ဖးထီ အန့ၣ်တၢ် ဘိးဘၣ်စံၣ်ညါတဲစံၣ်ညါနၢ်ပၢၢ်ဒ်န့ၣ် အန့ၣ်လၢတၢ်ဆၢကတီၢ်လၢမုၢ်ဆါတၢ်တနံၤညါအံၤ မုၢ်ဂီၤခီတၢ်ဂီၤညါအံၤ ဒီးဟ့ၣ်လၢကီၢ်လၢဂၤ လၢကနၣ်ဒီးတၢ်တတီဂ့ၤတတီဂ့ၤ တိဒိၣ်တိကၠိဘၣ်နီၤ တတိဒိၣ်တိကၠိဘၣ်ဒီးဟ့ၣ်လၢ အဂၤ စံၣ်ညါနၢ်ပၢၢ်ဒ်န့ၣ် ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘ့ၣ်မုာ်တၢ်သးပှ့ၤ တုၤလၢ ပဒိကနၣ်ဒီးတၢ်ကိးဒံကိးဂၤ ကနၣ်က့ၤတၢ်သးကွံာ်တဖျၢၣ် တတ့လီၤတၢ်သးကွံာ်တဖျၢၣ် ဘၣ်ဃးလၢတၢ်ချံနီၤ တုၤလၢတၢ်စူၤလီၤဘျီလၢတၢ်ချံတၢ်သးမဲထီၣ် တၢ်လီၢ်ကၢဒီးနီၣ်ယဲ တၢ်စူၤလီၤဘျီဒီးနီၣ်မဲထီၣ်ဂီၤဂ့ၤတဂ့ၤဒီး တၢ်လဲၤလၢဘၣ်ဒီး နီၣ်န့ၣ်နီၣ် အကဲဒၣ်ธรรมชาติ အဝဲထံခံလဲၤပာ်လဲၣ် ပတစူၤလီၤနီတဂၤ အချံဟဲပလဲၤပာ်လဲၣ် တုၤလၢတၢ်စူၤခါဒီးမဲထီၣ်ဂီၤဒီးခုၣ်ထီၣ် ခုၣ်လီၤလၢနီၣ်ဘၣ်ကစၢ်ဟဲစီဒီးအိၣ်ဒီးက့ၤ လၢညါတအိၣ်နီတခီအိၣ်ဒီးအိၣ်ဒီးက့ၤ ကမံကစၢ်တၢ်ဆူးတၢ်ဖျါဘျီစူၤလီၤတဂ့ၤတဃိး န့ၣ်တၢ်ธรรมชาติဝဲဒ်န့ၣ်ဂ့ၤနီၤ တစူၤလီၤတၢ်ချံမဲထီၣ် အန့ၣ်ဒီးတနံၤညါအံၤ တနိၣ်သးဒီးလၢ ခဲခီၣ်တနွံ ခဲခီၣ်ဒီးတနွံဒီးဂၤတခါန့ၣ် မ့ၢ်အီၤ ခဲခီၣ်နွံန့ၣ် နီၢ်ကီၢ်လီၤတန့ၢ် အဂၤ တန့ၢ်တလီၤကျဲလီၤဘၣ်နီၤ အန့ၣ် ဒ်န့ၣ်နီၤ တၢ်ဘျုးတၢ်ဖှိၣ်မ့ၢ်မုာ်သးဖှံအိၣ်ဆူၣ်အိၣ်ချ့ကိးဒံကိးဂၤ တနိၣ်သးလၢခံ